ဖဲဟံၣ်စ့ဒီးကမၣ်ဒီး အိၣ်န့ၣ်စ့ခံချီမး မ့ၢ်ဟဲဟံၣ်က့ၤတဝဲ အီၣ်လၢာ်လံဧါ, အ Facebook မ့ၢ်လၢ လၢကျၢၤလ့မးနီၤ, လၢကျၢၤလ့, ဘၣ်န့ၣ်န့ၣ် ကွၢ်လီၤဝဲတၢ်ဒုးအီၣ်နူ တၢ်ဂၤအီၣ်နူ တၢ်ဂၤအီၣ်နထံဒီးတၢ်နီၤ, အဃိန့ၣ် တၢ်န့ၣ် တၢ်နထံအီၤနဘၣ်ဒုးအီၣ်ပၠးခံဂၤ လၢအဘၢၣ်စၢၤန့ၣ် ပာ်အီၣ်ပၠးဝဲယဘီန့ၣ် အဃိန့ၣ် အဝဲဒၣ်တၢ်လၢထူ ကၠီသးခုစံးဘျုးသုလၢသုမၤချုးမၤဒါသုသးလီၤ သုဟဲပိာ်အပူၤခံမးနီၤ ပဟးဟ့ၣ်တိၢ်မၤဘူၣ်ဘၣ်ယဲနီၤ, တၢ်ဒုးဖးဒိၣ်လီၤ နဟဲက့ၤတဟဲက့ၤ ဂီၤနံၤနီၤလၢကိးဒဲးဒီပုၢ်ဒီဝဲၢ်မိၢ်ပၢ်တံၢ်, နံၤအကဲန့ၣ် ဟဲတုၤလၢ ယဒဲမုၢ်အဟံၣ်န့ၣ်နီၤ လၢခီဖျိပူၤ, အဃိန့ၣ်ဟဲတုၤလံနီၤ နံၤအကဲနီၤ, အဃိန့ၣ်ဟဲတုၤဝဲလၢခိၣ်ကျၢၢ်သိကျိၤဟဲတုၤလံ, ဟဲတုၤလၢာ်လံနီၤ အဝဲနီၤ, ဒါဧၢ, တၢ်ခဲကၠီတၢ်စိကမီၤလၢအိၣ်လၢစုပူၤလီၤ, ပှၤသၣ်န့ၣ်အိၣ်သၢဂၤဟံၣ်အဃိန့ၣ်, ကွၢ်ဝဲန့ၣ် ကွၢ်နဖဲမိၢ်မ့ၢ်န့ၣ် ဟံၣ်နၤဟံၣ်နၤဟံၣ်နၤဝဲဒီး, ကွၢ်နကၢ်နီၤ ခဲပူၤဧါ, ပှၤသၣ်ဘၣ်ဒီး ပှၤကွၢ်နၤအိၣ်တၢ်အိၣ်နၤတဂၤလီၤအဃိန့ၣ်, တၢ်ခဲလၢာ်ဘၣ်နစုပူၤလီၤနၤကွၢ်နီၤ, ကဲ, တကျိၤခိၣ်ထီၣ်, တကျိၤခိၣ်, ပှၤထီၣ်လဲၤတကျိၤထီၣ်ဟ့ၣ်ဝံၤကွဲလီၤဒီး နကၠီဒိၣ်ခံဂ့ၤလၢ အန့ၣ်, တၢ်ဒဲးဘၣ်လၢထံဘၣ်လွံၢ်လါ နဖးန့ၢ်န့ၣ်, ဝဲဘၣ်က့ၤဒီးလံထံဘၣ်, ဒီးနီၢ်ဆံးဂၤန့ၣ်, ဒါဒံးဒါ, ကွၢ်မး, ဒါအံၤတဂၤ အဝဲကိး, ဆၢဒါ, ဒါ, ဒါအဝဲကိး ဒါတဒါ လၢတၢ်အမုၢ်စၢၤန့ၣ်ဒၣ်န့ၣ်, လီၤလဲၤလီၤ, က့ၤကၠီၣ်ကီးဒဲးလီၤ, တၢ်မိၢ်ဒီး, တၢ်စဲးဒီးဘၣ်, ဘၣ်လီၤ. အအိၣ်ယကဲဒီးဟးလိာ်ကွဲမးဘၣ်ဘၣ်နီၤ, ကဲ, လၢပပာ်တၢ်မူဖျၢၣ်န့ၣ်, အဝဲဒၣ် ပာ်တၢ်မူဖျၢၣ်ဒီး အဝဲဒၣ်ဖဲဟံၣ်က့ၤဒီးကမၣ်ဒီး, အိၣ်န့ၣ်က့ၤခံကျီမး မ့ၢ်ဟဲဟံၣ်က့ၤတဝဲ, အီၣ်လၢာ်လံဧါ, ခွံလါခွံလါတဲလၢကွဲနၤလီၤ, အဃိန့ၣ်နီၤ အဝဲဒၣ်ဟဲလၢအမိၢ်မိၢ်နီၤ တနံၤညါန့ၣ် ခီဖျိလၢပာ်တၢ်မူတပိာ်, အနၢ်ကတၢၢ်သးဝံၤဧါ ဝဲတဂိၢ်ဝဲနီၤ, ဝဲဒၣ်ပှၤအံၤအမိၢ်ဂဲၤကွၢ်ဝဲသ့အဖိသၢဂၤနီၤ အတၢ်ဝဲကွၢ်လၢလၢ, အဝဲဒၣ်ပာ်တၢ်မူမၤဟီၣ်တပိာ်မး တဲလၢကွဲနၤလီၤနီၤ, ပာ်တၢ်မူပိာ် ကွၢ်လၢအဖါတံၢ်အိၣ်တဂၤအိၣ်လၢ USA န့ၣ်, အဝဲတအဲၣ်ကိးမံၤကိးသၣ်ဘၣ် တဝဲဒၣ်, အဝဲမ့ၢ် အ Facebook မ့ၢ်လၢကျၢၤလ့မးနီၤ, လၢကျၢၤလ့, ဘၣ်န့ၣ်န့ၣ် ကွၢ်လီၤဝဲဒၣ် တံၤဝဲသူၣ်ကံၤဝဲသးသးညီနၤမး စ့ၢ်ကီးလၢဝဲသးညီဖိဒိၣ်ခွါခီမး အဃိန့ၣ်ဒီး, လၢတၢ်အိၣ်မူပူၤန့ၣ် အဝဲ တနံၣ်တနံၣ်ဂီၢ် ခီဖျိလၢကစၢ်ယွၤဘျုးဖှိၣ်အဃိ တနံၣ်ကျၢၤန့ၣ် အဝဲစူးပာ်ဝဲတိၢ်မၤဘူၣ်ယဲယဲန့ၣ်နီၤ, အကမၤအဝဲ သးအိၣ်မၤစၢၤနၤ တဝဲမ့ၢ်နအဲၣ်ယၤတဝဲန့ၣ်နီၤ, အဲၣ်ဝဲသးခုရၤမ့ၢ်မး တၢ်တနံၤနံၤသၢသၢဖးနၤယါနီၤ, ကန့ၣ်တၢ်အိၣ်တဂၤမးဘၣ်ပျၢ်ဝဲဒၣ်, ယမါကွၢ်ဘၣ်ပျၢ်အိၣ်မးယၤဖၠၣ်စးဖၠၣ်စးဒီးန့ၣ်, တၢ်သၢယဲကၠီကဒီးန့ၣ် ကွၢ်တၢ်အံၤနီၤ အံၤ တၢ်ယဲၢ်နံၣ် အဲၣ်ဝဲန့ၣ်လီၤ, ခံနံၣ်တၢ်ဝဲန့ၣ်, တလါဘျဲၣ်ကစၢ်ကျီဘီနီၤ အဝဲအပၢ်ဒီးမိၢ်ဒီး တံၤတၢ်ဖျဲးအံၤလီၤနီၤ, မ့ၢ်ဒၣ် ယပိာ်မုၣ်ဒီး ယပိာ်မုၣ်ဖိလီၤ. ခီဖျိလၢဖါတံၢ်အိၣ်တဂၤဒ်န့ၣ်နီၤ အမံၤလၢကျၢၤလ့ အ Facebook မံၤလၢကျၢၤလ့ အဲၣ်ကိးမံၤကိးသၣ်ဘၣ်တဝဲနီၤ, အဒၣ် အဝဲအိၣ်လၢ USA Iowa နီၤ, Iowa State, state န့ၣ်ကဲ Iowa နီၤ, Iowa, Iowa နီၤ, အဃိန့ၣ် အမံၤလၢကျၢၤလ့နီၤ, အဃိလၢအပာ်ဃိတၢ်မၤဘူၣ်တခါန့ၣ် မၤဝဲန့ၣ် ဆှၢလီၤဝဲဒၣ်စးလဲၣ်နီၤ, ဆှၢလီၤ 9 မၢဘျဲၣ်နီၤ, တၢ်တမၢဘျဲၣ်န့ၣ် ဟ့ၣ်အလၢဖိအံၤလံ, အထီၣ်လီၤသိပှ့ၤဒီးတၢ်တဃိးမၢလၢနဂီၢ်တဝဲနီၤ, ခီဖျိလၢတဝဲသးညီနၤက့ၤ ကွၢ်လီၤသူၣ်ကညီၤသးကညီၤ, ဒီးမ့ၢ်ဝဲဒၣ်ယဲစဲးကနၤ, ကနဲတဂၤမးန့ၣ် တၢ်နကွၢ်န့ၣ် မတၤလဲၣ် နတၢ်သၢဂၤပၠးပၢ်ပၠးလၢဟဲဒံးခဲတဂၤဝဲ ဖးန့ၢ်နၤနဲနီၤ, ဒီးဒုးစံးဘၣ်ဒီး ခမတံခမတံ မ့ၢ်ဆါခီ နတၢ်ခိၣ်ဘၣ်လီၤ. ဒီးအဃိလွံၢ်ဒ်သိးကၠီဒၣ်န့ၣ် နကွၢ်စးဟဲထီၣ်ကဲလီၤတၢ်, တၢ်ဟဲထီၣ်လၢအဖုၣ်ဂၤ, အဖိသွံထီၣ်လီၤညါ အဝဲတပိၢ်ဖးတဖျၢၣ် ပှၤဂ့ၤဖိဒိၣ်တၢ်နုၢ်ထံပှ့ၤမး ဆၢန့ၣ်ဖိဒိၣ်ခွါတၢ်နုၢ်ထံပှ့ၤ, တၢ်ဂၤဒီးအီၣ်နူ တၢ်ဂၤအီၣ်နူ တၢ်ဂၤအီၣ်နုၢ်ထံဒီးတၢ်နီၤ, အဃိန့ၣ် တၢ်နုၢ်ထံအီၤနဘၣ်ဒိးအီၣ်ပၠး ခံဂၤ လၢအဘၢၣ်စၢၤနၤပၢ်အီၣ်ပၠးဝဲယဘီန့ၣ် အဃိန့ၣ် အဝဲဒၣ်တၢ်လၢထံလၢပှဲၤဘၣ်, တၢ်ကနီၣ်ဆံးအံၤလီၤဒီး ဆိကမိၣ်နီၤ အဃိန့ၣ် ဘၣ်မၢအီၣ်အါဒိၣ်ခိၣ်သၣ် ဘၣ်မၢသူၣ်နၤတကွံတကျီၤ အဃိန့ၣ်နီၤ, ခီဖျိလၢနဖါတံၢ်ဂၤန့ၣ် သးညီဘၣ်နၤနီၤ တံၤဒဲးနီၤ, နဖါတံၢ်ကျၢၤလ့နီၤ, အမၤစၢၤနၤ တၢ်နုၢ်ထံပှဲၤကလီၢ် 12 ကလးယဲၢ်မၢတဲဝဲနီၤ, သးခု သးခု သးခုတဲဘၣ်ဘၣ်လီၤ. တၢ်ယဲၢ်လဲၤဖးမၤတၢ်နံၤနံၤတၢ်တမ့ၢ်လၢန့ၣ် အယဲၢ်ဘၣ်နီၤ, မ့ၢ်ဘၣ်, မၤတၢ်ဘူး မၤတလါတလါဘျဲၣ်မးတန့ၢ် 10 နီတဘျီ, အဃိန့ၣ် နအိၣ်ဟံၣ်အိၣ်ဃီန့ၣ် ကွၢ်ထွဲ ဘၣ်ဝဲနီၤ တဲဝဲခီဖျိလၢနဟံၣ်ဖိအါအဃိန့ၣ် ကဲတၢ်ဝဲခဲမး တမ့ၢ်ယီၤကတၢ်ဟဲအိၣ်ယဲနီၤ, တမ့ၢ်လၢ အညါဘီၣ်လီၤက့လီၤဒီးနီၤ, နကမၤဂၤဒီးန့ၣ် ပှၤအံၤမၤလၢၤဘၣ်ကၠီ, ဘၣ်ထီၣ်နၤန့ၣ်နီၤ, ပှၤသၢဂၤဘၣ်လံ, နဖီၣ်သၣ်ဒံး နဖီၣ်သၣ်, အနၢ်ပၢၢ်ဧါ, အနၢ်ပၢၢ်ကၠီ တၢ်မ့ၢ်သးဒုး, တဲတသ့, အနၢ်ပၢၢ်ကၠီ, ဝဲမ့ၢ်ဘၣ်ကလီမ့ၢ်တဲအီၤလၢ နမိၢ်ဟးလံသ့ၣ်နၤဝဲဟီၣ်လီၤ, အသ့ၣ်ညါဝဲဒၣ် အဖီၣ်တၢ်တဖီၣ်တၢ်တသ့ဘၣ်. တံၤဆၢနၢ်ကၠ့န့ၣ် 12 ကလီၢ်, 12 ကလးယဲၢ်မၢယဲၢ်နီၤ, နတၢ်နုၢ်ထံပှ့ၤန့ၣ် ဖိဒိၣ်နပုၢ်စဲးကိၣ်ပှ့ၤနီပှ့ၤနီၤ ဒီးမိၢ်မိၢ်တၢ်အိၣ်ပှ့ၤနၤဟါနီၤ ဒ်နီၤ, တၢ်ဟီၣ်ခိၣ်ချၢတဘ့ၣ်တၢ်အီၣ်မူသးကဲသၢဝဲလၢဂ့ၤဂ့ၤဝါဝါယၤဒၣ်မးတဘၣ်ယဘၣ်နီၤ, အဃိန့ၣ် နတဲဘၣ်ဆိကမိၣ်ယဆိကမိၣ်န့ၣ် ဖဲဖဲန့ၣ်ခါန့ၣ် အဝဲအလါပှဲၤန့ၣ် အပာ်ဆဲးထိအါလၢ မ့ၢ်ကဲမ့ၢ်ဘၣ်ယိနီၤ, ဘၣ်ဆဲးဘၣ်နီၤ. ဒ်န့ၣ်နက့ၤကၠီၣ်ကွၢ်ဒီး, အဃိကန့ၣ်လၢာ်လံနီၤ, နတဲမ့မ့ၢ်စံၣ်လိာ်ကွဲစံၣ်လိာ်ကွဲသ့အီၤဒ်နၤကဲနၤနီၤ, တၢ်ကီတၢ်ခဲလၢအိၣ်လၢအဂီၢ်ယဲစးဒီး, အလီၢ်ကီဖိသၣ်ယဂၤယမၤ လၢပိာ်မုၣ်ဖိလၢစံၣ်လိာ်ကွဲသ့, ယကဟ့ၣ်အီၤလၢကၠီပှၢ်ဂၤဒီး, တၢ်ဂၤဒီးစံၣ်လိာ်ကွဲသ့ဘၣ်နီၤ, နပျဲၢ်နီၤ နပုၢ်ဃာ်မးပုၢ်ဃာ်ကဲယဘၣ်နီၤ, တၢ်သးပှၢ်လံအသးပှၢ်ထီၣ်ဒီး မဲာ်ချံလီၤဆံးဒီး မဲာ်ကဒုဝဲဒီး ဘၣ်မၤနၢ်မဲာ်ကးယံဘၣ်. အကဲ ဒ့မုၣ်နတဲတၢ်မံၤမံၤဧါ နတဲနကၠီ, ကျၢၤလ့နီၤ, ကျၢၤလ့တၢ်မံၤမံၤဧါ. တဲအီၤလၢ တၢ်မနုၤလီၤယၤ သးခုဒိၣ်မးလၢအဟ့ၣ်ဒုးယဖိခွါစ့န့ၣ်, လီၤ ဆၢမုၢ်လၢ်လၢကန့ၢ်အါစုညါန့ၣ်, ဒီးအိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ, ဘၣ်နီၤ, မၤန့ၢ်အီၣ်ကဲပူၤဒုၣ်ပူၤဒါခဲလၢာ်ခဲဆ့, မၤန့ၢ်အီၣ်ကဲပူၤဒုၣ်ပူၤဒါဒီးပှၤလၢနအဲၣ်နီၤ ပှၤလၢ အဝဲဒၣ်ဘၣ်ထွဲနၤကိးဂၤဒဲး ဟံၣ်ဖိဃီဖိနီၤ, ဆိၣ်ဂ့ၤနၤနီၤ ဘျီသနီၤ နနံၤအကဲပဟံးန့ၢ်ထူမၤဘူၣ်နဒီဖဲလီၤ, အဲၣ်လီၤဝဲဒၣ်ထီၣ်ကျဲၤသုးကျိၤန့ၣ် ဟဲဝဲဒၣ်ဖုတၢ်ခဲတဂၤဟဲ, ဖုတၢ်ခဲမ့ၢ်ဧါ, ယဒၣ်န့ၣ် အဝဲဒၣ်တၢ်ဂၤဒုး အဝဲဒၣ် ပှၤဟဲဘှံး တၢ်မၤ တၢ်ဂၤဒုး အဝဲဒၣ် ဖုယိၤ ဖုယိၤ ဖုယိၤဟီၣ် brother တၢ်ကျိနၢ် ဟဲယ့ၤ ဘျီလၢဖုဟဲယ့ၤ ဖု ဖု လၢနဖုဃးဟဲယ့ၤ ဒီးထီၣ်မံၤ ထီၣ်မံၤဖိဟဲယ့ၤ ဟဲဘျုးဂၤညါနီၤ မၤသကိးတၢ်နံၤခဲနီၤ, တၢ်ကၠီသးခုစံးဘျုးသုလၢသုမၤချုးမၤဒါသုသးလီၤ သုဟဲပိာ်အပူၤခံမးနီၤ ပဟးဟ့ၣ်တၢ်မၤဘူၣ်ဘၣ်ယဲနီၤ, လၢဖးဒိၣ်လီၤ နဟဲက့ၤတဟါခဲအံၤဒီး ပက့ၤထီၣ်စခါဖျၢၣ်, မ့မ့ၢ်ဒုးဝဲတဖၣ်ဝဲဒၣ် ပှၤဆီၣ်တၢ်ခံဖိဝဲဒီးဝဲဒၣ်ဒ်ကျိၣ်မးနီၤ. ပိာ်မုၣ်လီၤ နက့ၤကၠီဧါ, ကၢ်လၢအမိၢ်န့ၣ်ဒီး, ကၢ်ဆိလၢအမိၢ်န့ၣ် အမိၢ်ကွၢ်အါဂၤကွၢ်ကဲဟံၣ်ဘၣ်ကၢ်အမိၢ်န့ၣ်ဒီး, နကွၢ်ဂၤတဝဲ, နက့ၤကွၢ်နမၤပျဲၢ်ယၤလဲၣ် လၢယကွၢ်ဘၣ်ယမၤကဒဲပဲလဲၣ်, လၢဂၤဟးအိၣ်ပဒၣ်ဝဲန့ၣ် နတၢ်က့ၤပှၤ ကၠီန့ၣ်က့ၤန့ၣ်လံန့ၣ်, လၢနဟီန့ၣ်, တၢ်ဂၤဒုးနကွဲးအါယၤအံၤ, အဟီၣ်ခိၣ်သ့ၣ်နၤထံဆး အဝဲဒၣ် အဂၤအိၣ်မံၤနၤ အိၣ်နီတမံၤလၢဝဲလဲၣ်နီၤ တၢ်ဘျီခိၣ်လီၤယၤနီၤ တၢ်ဘျီချ့ကွၢ်ကွၢ်လီၤနီၤ အဃိန့ၣ်နီၤ ဘၣ်နတဲမံၤနထံၣ်ဘၣ်တၢ်ယဲအိၣ်သးယဲ နတူၢ်ဟီဒ်သ့ Hope you well, you know. I'm, like, grateful for the people that's helping out, you know, people that donating. Thank you all, like, y'all are appreciated. Thank you, thank you.